ကကါအံၤမး အဝဲ အနီၢ်နီၢ်န့ၣ် ယဆိကမိၣ်န့ၣ် အဝဲနတသ့ၣ်ညါ တၢ်သးခုကစီၣ်အဂ့ၢ်အကျိၤဘၣ်. ဘၣ်သ့ၣ်သ့ၣ်မး နတနၢ်ပၢၢ်ဘၣ်ဃးဒီးတၢ်သးခုကစီၣ်ဘၣ်. အဝဲ တနံၤနီၤ ယတီၣ်ဒီး video နီၢ်နီၢ်န့ၣ် ခီမ့ၢ်ဘျုးအံၤ ယအဲၣ်ဒိးဟဲတဲပၠးဖးယံာ်လံ. ဘၣ်ဆၣ်ဒီးယတချုးဘၣ်မး ခဲခဲအံၤန့ၣ် ယချုး အဃိန့ၣ်န့ၣ် ယကတဲပၠးနီၤ. အဝဲ တၢ်သးခုကစီၣ်န့ၣ် ပဘၣ်တဲလၢသရိာ်ပူၤတခီဒီး လၢ video ဟီန့ၣ်န့ၣ် ယယၤဒီးအဝဲသရၣ်ဖိသီ ပထီၣ်လၢကစၢၢ်ခိၣ်အခါန့ၣ် လၢပူၤကွံာ် 2024 န့ၣ် အလံသနီၤ ပထီၣ်လၢကစၢၢ်ခိၣ်လီၤန့ၣ် ပထီၣ်လဲၤ ဒီးအဝဲဒၣ်ယဒိဃာ် video ပလဲၤထီၣ်လဲၤန့ၣ် ယဒိဃာ် video ဒီးယန့ၢ်ပာ်လီၤဒံးဘၣ် ယပာ်လီၤဖဲမဟါတဟါကၢ ဒီးအဝဲဒၣ်အတံၤတဂၤအံၤ ဟဲကွဲး comment ယၤ အဝဲဂ့ၤလီၤမး ပာ်ဖျါဒီးတၢ်ထံၣ်မး ဘၣ်မနုၤအဃိလဲၣ်န့ၣ် ပှၤကညီန့ၣ် တၢ်ထံၣ်န့ၣ် တဒ်သိးဘၣ်မး တဂၤတမံၤတဂၤတမံၤ. နာ်က့ ယကတဲပၠးနၤမးကဲအံၤ တကမၣ်ဘၣ် နတဲအဝဲ ဘၣ်တဲတၢ်သးခုကစီၣ်လၢသရိာ်ပူၤ တၢ်သးခုကစီၣ်န့ၣ် တကမၣ်ဘၣ်. နတဲလၢသရိာ်ပူၤတကမၣ်ဘၣ်. အဃိသတးန့ၣ်န့ၣ် နမ့မ့ၢ်ပှၤမၤတၢ်သးခုကစီၣ်တဂၤန့ၣ်န့ၣ် ဘၣ်သ့ၣ်နတ comment ယဲယဲဘၣ်မးနီၤ. နကဲထါလဲၣ်ဘၣ်ဒီး နနၢ်ပၢၢ်န့ၣ် ဘၣ်သ့ၣ်နကအိၣ်လၢတၢ်ဘူၣ်တၢ်ဘါအပူၤ, ဘၣ်သ့ၣ်နကအိၣ်လၢအဝဲဒၣ် တၢ်ကရၢကရိတခါခါအပူၤ ကလဲၣ်ယတသ့ၣ်ညါဘၣ်. နာ်က့လီၤတံၢ်တမံၤဟီဒုး အဝဲယကတဲပၠးနၤမး ယဒၣ်မူဘှ့ၣ် ယဘၣ်စံးဘျုးပှၤမၤတၢ်သးခုကစီၣ်ဖးဒိၣ်ညါ. မ့တမ့ၢ်ပှၤမၤတၢ်သးခုကစီၣ်ဘၣ်န့ၣ်န့ၣ် အဝဲ ယဒၣ်မူ ကလီၤထံလီၤယွၤ ဘၣ်မနုၤအဃိလဲၣ် ကစၢ်ယွၤန့ၣ် သူဝဲဒၣ်ပှၤမၤတၢ်သးခုကစီၣ်သ့ၣ်တဖၣ်ညါန့ၣ် ဒ်သိးဒီး ပှၤလၢအတၢ်အိၣ်မူလီၤထံလီၤယွၤ ဟဲက့ၤပီၢ်ယၢ်လီၤက့ၤသး, ပှၤလၢအတၢ်အိၣ်မူယံၤဒီးကစၢ်ယွၤ ဟဲက့ၤထံၣ်က့ၤကစၢ်ယွၤ. ကစၢ်ယွၤတသူတၢ်ဘူၣ်တၢ်ဘါခိၣ်နၢ်ဘၣ်နီၤ. တၢ်ဘူၣ်တၢ်ဘါခိၣ်နၢ်ဒီး ပမၤတၢ်သးခုကစီၣ်န့ၣ် တဒ်သိးဒံးဘၣ်. တၢ်လၢတၢ်ဘူၣ်တၢ်ဘါခိၣ်နၢ်န့ၣ်န့ၣ် အဃု အမ့ၢ်စံၣ်တဲၤတဲလီၤတၢ်မ့ၢ်ဂ့ၤ, အမ့ၢ်တိၤတၢ်မ့ၢ်ဂ့ၤန့ၣ်န့ၣ် အထံၣ်ပှၤတၢ်ကမၣ်လဲၤလဲၤလီၤ. တၢ်လၢတၢ်ဘူၣ်တၢ်ဘါခိၣ်နၢ်န့ၣ်န့ၣ် ပှၤဖၤရံၤၡဲ ပှၤစၤဒူၤကဲ ပှၤသ့လံာ်တၢ်သိၣ်တၢ်သီတဖၣ်န့ၣ် အန့ၣ်ကိးလၢတၢ်ဘူၣ်တၢ်ဘါခိၣ်နၢ်. နမ့မ့ၢ်ပှၤမၤတၢ်သးခုကစီၣ်န့ၣ်န့ၣ် ဒ်သိးဒီးကစၢ်ယ့ၣ်ၡူးခရံာ်အပျဲၢ်အဘီၣ် စီၤပ့းတရူးသ့ၣ် စီၤယိၤဟၣ်သ့ၣ်ဒံးဧါ အဝဲသ့ၣ်န့ၣ် အဲၣ်ဘၣ်သးသမူနီၢ်ကီၢ်, ပှၤလၢအိၣ်တဆူၣ်အိၣ်တချ့ဘၣ်န့ၣ် အဝဲလဲၤဟးအိၣ်ကိးဝဲ ဟ့ၣ်ဂံၢ်ဘါဝဲ, တဲအီၤလၢကစၢ်ခရံာ်အဂ့ၢ် တၢ်ထူၣ်ဖျဲး ဘၣ်မနုၤဃိလဲၣ် တၢ်ထူၣ်ဖျဲးန့ၣ်အိၣ်ထဲ ကစၢ်ယ့ၣ်ၡူးခရံာ်အပူၤလီၤ. နမ့ၢ်တနၢ်ပၢၢ်ဘၣ်ဃးဒီးတၢ်သးခုကစီၣ်ဘၣ်. မုၢ်မဆါတနံၤညါအံၤ လီၤသးအုးဒိၣ်မးလၢသရိာ်သ့ၣ်တဖၣ်ညါအပူၤန့ၣ်န့ၣ် ကဲသရိာ်န့ၣ် ယသးလၢာ်ပာ်, ဘၣ်မနုၤအဃိလဲၣ် နကွၢ်ဝဲ တၢ်လီၢ်တတီၤတတီၤန့ၣ် မ့မ့ၢ်သရိာ်လၢတၢ်မူထီၣ်ဂဲၤထီၣ် လဲၤလၢကစၢ်ယ့ၣ်ၡူးခရံာ်အတၢ်ပၢတၢ်ပြးဖီလာ်ဟီဒုဒီး လဲၤလၢသးစီဆှံတၢ်ပၢတၢ်ပြးဖီလာ်ဟီဒုဒီးဂ့ၤ. နကဲသရိာ်မုၢ်မဆါတနံၤညါအံၤ ဘၣ်မနုၤအဃိလၢယတဲလၢယသးလၢာ်လဲၣ်န့ၣ် နဟးဝဲတၢ်လီၢ်တတီၤတီၤတီၤန့ၣ် အကဲ ယတၢ်အိၣ်ဖှိၣ်ဖိ ဟဲမၤဘူးတဂ့ၤ, ယသရိာ် ယပျဲၢ် ယခဲလၢာ် အကဲဒီးအတၢ်ခဲလၢာ်လီၤ. အဃိဃိန့ၣ်န့ၣ် နကလဲၤတဲအဝဲသ့ၣ်လၢတၢ်သးခုကစီၣ်န့ၣ် အဝဲသ့ၣ်တတူၢ်လိာ်ဘၣ်. အဝဲသ့ၣ်တူၢ်လိာ်ဒၣ်တၢ်ကစီၣ်လၢအထၢပူၤဒၣ်ဝဲလီၤ. ဘၣ်သ့ၣ်သ့ၣ် နကမ့ၢ်ပှၤကန့ၣ် နကဲယကတဲနၤနီၤ အဝဲနမ့မ့ၢ်ပှၤကန့ၣ်ဂ့ၤ နမ့မ့ၢ်ပှၤအိၣ်လၢတၢ်ကရၢကရိပူၤဧါ အိၣ်လၢ သရိာ် ယတၢ် ယတၢ် ယသရိာ် ယသရၣ် တၢ်တဖၣ်န့ၣ် နီၢ်နီၢ်န့ၣ်န့ၣ် နမ့ၢ်သ့ၣ်ညါတၢ်သးခုကစီၣ်န့ၣ် လၢနပူၤန့ၣ်န့ၣ် တထၢနုာ်လၢၤဘၣ်သရိာ်လၢၤဘၣ်. လၢနသးပူၤန့ၣ်န့ၣ် တထၢနုာ်လၢၤဘၣ်ပှၤကလုာ်လၢၤဘၣ်. လၢနသးပူၤန့ၣ်န့ၣ် တထၢနုာ်လၢၤဘၣ် အဝဲ တၢ်ကရၢကရိလၢၤဘၣ်. နကထၢနုာ်ဒၣ်ထဲလၢတၢ်သးခုလၢအမ့ၢ်ဝဲကစၢ်ယ့ၣ်ၡူးခရံာ်နီၢ်ကီၢ်. အဃိန့ၣ် ယဘၣ်စံးဘျုးပှၤမၤတၢ်သးခုကစီၣ်သ့ၣ်တဖၣ်ညါန့ၣ် ယတၢ်အိၣ်မူဆီတလဲထီၣ်က့ၤန့ၣ် ခီဖျိလၢ ပှၤမၤတၢ်သးခုကစီၣ် ပှၤဟဲတဲယၤလၢ ဟံၣ်ပူၤ ပှၤတဲပၠးယၤလၢ ကျဲမုၢ်ခိၣ် တမ့ၢ်ယဆီတလဲလၢသရိာ်ပူၤဘၣ်. အဃိသတးန့ၣ်န့ၣ် နကတဲလီၤ နတဲလၢသရိာ်ပူၤ နဘၣ်တဲလၢတၢ်သရိာ်ပူၤတခါလီၤ. သရိာ်ပူၤဒုးတဲမး တတဲတကမၣ်ဘၣ်. ဘၣ်ဆၣ်သနာ်က့န့ၣ် သရိာ်မုၢ်ဆါနံၤညါအံၤ နလဲၤတဲမးန့ၣ် နမ့ၢ်နလဲၤမၤမ့ၢ်တအိၣ်ဘၣ်, န degree မ့ၢ်တအိၣ်ဘၣ်, နတဖျိ နမ့ၢ်တဖျိဒီးပကၠိဘၣ်န့ၣ် နဟဲတဲတၢ်သးခုကစီၣ် နဟဲထီၣ်လၢပ state ခိၣ်တန့ၢ်ဘၣ်. အတၢ်ပာ်လီၤဝဲဒၣ်အစည်းမျဉ်းစည်းကမ်း ဘၣ်မးန့ၣ်န့ၣ် အန့ၣ်ဟီဒုးတဂၤလၢအတၢ်ပာ်သးမးတသ့ၣ်ညါဘၣ်. နာ်က့ယထံၣ်ဘၣ်တမံၤ တၢ်သးခုကစီၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် ကစၢ်ခရံာ်တမၢနဆ့ၣ်နီၤလီၤဒီး အိၣ်လၢသရိာ်ပူၤနီတဘျီဘၣ်. ဒ်အကဲဒီးလံာ်စီဆှံပူၤန့ၣ် လဲၤဒီးစံၣ်တဲၤတဲလီၤတၢ်သးခုကစီၣ်လီၤ. လဲၤဒီးစံၣ်တဲၤတဲလီၤ အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်စ့ၢ်ကီးလဲၤလဲၤ အဟးပၠးပှၤတၢ်သးခုကစီၣ်, အမၤတၢ်သးခုကစီၣ်, တၢ်သးခုကစီၣ်န့ၣ် အမနုၤလဲၣ်န့ၣ် တဲပၠးနၤညီညီဖိလီၤ. နကဲဝဲဒၣ် ပှၤတၢ်ဒဲးဘးဖိမ့ၢ်ဧါ, ကစၢ်ယ့ၣ်ၡူးခရံာ်အုၣ်က့ၤခီၣ်က့ၤနၤ, နကဘၣ်လဲၤလၢလရာ်ပူၤ နထူၣ်ဖျဲးထီၣ်ဒီးလရာ်လံန့ၣ်န့ၣ် မ့ၢ်တၢ်သးခုဖးဒိၣ်ညါ. ဘၣ်ဒိ နအိၣ်ဘၣ်ဖှီၣ်ဖှီၣ်ယာ်ယာ်, နအိၣ်ဒီးတၢ်ပူၤလီၢ်ပူၤကျဲ တၢ်ဆါအီၣ်နၤဘူးနကသံလီၤ. နအိၣ်ဘၣ်လၢဟံၣ်ဖှီၣ်သံယာ်ဂီၤ, နာ်က့ဒီးပှၤဟဲလၢနအိၣ်တဂၤ ပှၤတဲနၤ ခဲမုၢ်ဆ့ၣ်န့ၣ် တံၤဧၢ, ဟဲပိာ်ယခံ, ယကကူစါယါဘျါနၤ, ယကဟ့ၣ်နၤကသံၣ်ကသီလၢအဂ့ၤ, ဒီး ယကက့ၤကိးအိၣ်နၤလၢ ခူဒိၣ်ဝ့ၢ်ထီလၢအအိၣ်ဒီး air con လၢတၢ်လီၢ်လၢအမုာ်, ယကလုၢ်အီၣ်လုၢ်အီနၤ, ယကကူစါယါဘျါနၤတုၤလၢအဝံၤလီၤ. တၢ်ကစီၣ်တခါန့ၣ် နနၢ်ဟူဘၣ်န့ၣ် တလီၤသးခုယၤ, နတလဲၤယၤ. နမ့ၢ်လဲၤန့ၣ် နမ့ၢ်အၢၣ်လီၤတူၢ်လိာ်န့ၣ်န့ၣ် အခီပညီန့ၣ်န့ၣ် နအဲၣ်ဒိးတၢ်ထူၣ်ဖျဲး, နအဲၣ်ဒိးတၢ်ယါဘျါ, နအဲၣ်ဒိးပူထီၣ်ဒီးတၢ်ဖှီၣ်တၢ်ယာ်, နအဲၣ်ဒိးလဲၤအိၣ်ဘၣ်လၢ အဝဲတၢ်လီၢ်တၢ်ကျဲလၢအမုာ်န့ၣ်အလီၢ်အံၤဒံး. ဒ်န့ၣ်အသိးလီၤ ကစၢ်ယ့ၣ်ၡူးခရံာ်န့ၣ်ဒ်ဧါ, နအိၣ်ဟီၣ်ခိၣ်ချၢအံၤ နကွၢ်ဘၣ်တၢ်ကစီၣ် နကွၢ်ဘၣ်လၢခိၣ်နဃၢၤဝးဝးန့ၣ် လီၤထဲတၢ်သးအုးကစီၣ်လဲလဲလီၤ. တၢ်လၢကဟ့ၣ်နၤတၢ်သးခုတအိၣ်နီတမံၤဘၣ်. အဝဲန့ၣ်တၢ်သးခုကစီၣ်နီၢ်နီၢ်န့ၣ်န့ၣ် ခဲမုၢ်ဆ့ၣ်နသံဝံၤ နတဘၣ်လဲၤရၤလီၤဘၣ်, နဘၣ်လဲၤလၢရၤလီၤဘၣ်. ပှၤလၢအမၤထူၣ်ဖျဲးနၤလၢ နတၢ်ဒဲးဘး, ပှၤလၢအမၤထူၣ်ဖျဲးနၤလၢလရာ်ပူၤန့ၣ် အအိၣ်ဝဲ ထဲတဂၤလီၤ ကစၢ်ယ့ၣ်ၡူးခရံာ်. ကစၢ်ယ့ၣ်ၡူးခရံာ်အနီၢ်ကစၢ်လီၤ မ့ၢ်တၢ်သူၣ်ခုသးခု. တၢ်ကစီၣ်ခါန့ၣ် ပတဲန့ၣ် ပဘၣ်တဲထဲသရိာ်ပူၤတမ့ၢ်ဘၣ်. ပတဲလၢလါဟံၣ်ခိၣ်အီၤသ့သ့လီၤ. ခဲခဲအံၤန့ၣ် ယကတိၤဒၣ်ဝံၤန့ၣ်န့ၣ် နနၢ်ဟူမးမ့ၢ်ဧါ, ဘၣ်မနုၤအဃိလဲၣ် နဟဲကနၣ်. ယမ့ၢ်ကတိၤလၢခါပူၤထဲတဂၤန့ၣ်န့ၣ် မတၤတဂၤမးတကနၣ်ဘၣ်. ယလဲၤဟးတဲဒၣ်လၢသရိာ်ပူၤ သရိာ်သ့ၣ်တဖၣ်မ့ၢ်တတူၢ်လိာ်ဘၣ်. ဘၣ်မနုၤအဃိလဲၣ် အတဲဝဲ နတဖျိလံာ်စီဆှံကၠိ, နတဖျိ, နတန့ၢ်ဘၣ်လဲၤမၤလၢ အဝဲလံာ်စီဆှံကၠိလၢပပာ်လီၤဘၣ်. ပတၢ်ကရၢကရိအတစဲးဒိၣ်ဘၣ်အဃိန့ၣ် နဟဲနုာ်လီၤတဲတၢ်သးခုကစီၣ်လၢပသရိာ်ပူၤတသ့ဘၣ်. အကတဲဝဲကကန့ၣ် အနီၢ်ကီၢ်ဟီတမ့ၢ်ဘၣ်. အနီၢ်ကီၢ်ဟီန့ၣ် နတဲတၢ်သးခုကစီၣ်န့ၣ် တမ့ၢ်ထဲလၢသရိာ်ပူၤဘၣ်. တၢ်လီၢ်ကိးပူၤဒဲးလီၤ. ခးမးဝဲကညီနၢ်ဟူဝဲဒၣ်တၢ်ကစီၣ်တခါအံၤသ့န့ၣ်န့ၣ် နတဲအီၤသ့ကိးဂၤဒဲးလီၤနီၤ. ဘၣ်သ့ၣ် အိၣ်တနံၤယပာ်လီၤ video ယတဲ ယၤဒီးသရၣ်ဖိသီ ပတဲဒၣ်န့ၣ် ဘၣ်သ့ၣ် နကနၣ်သရၣ်ဖိသီတၢ်ကစီၣ်တမုာ်ဘၣ်, နတသူၣ်မံသးမံဘၣ်သရၣ်ဖိသီလၢကျဲဒ်လဲၣ်ဒီး ယတသ့ၣ်ညါဘၣ်. နာ်က့ဒုး တၢ်သးခုကစီၣ်န့ၣ် ပှၤဘၣ်တဲထဲလၢသရိာ်ပူၤတခီလီၤဒီး ယတတူၢ်လိာ်ဘၣ်မ့ၢ်နီၤ တၢ်တခါန့ၣ်ဒုး. ဘၣ်မနုၤအဃိလဲၣ်, ပှၤလၢအအိၣ်ဒီးတၢ်သးခုနီၢ်နီၢ်န့ၣ် အဝဲ အအဲၣ်ဒိးလၢပှၤဂၤသးခုယဲၢ်လီၤ. နနဲနသးခုတသ့ဘၣ်ဟီဒီး ယဆိကမိၣ်လၢအဂ့ၢ်တဘၣ်ဘၣ်မ့ၢ်နီၤ. အဃိဃိန့ၣ်န့ၣ် ဘၣ်ဒီးနမ့ၢ်အီၣ်ဘၣ်တၢ်အီၣ်လၢဝံၣ်တခါန့ၣ်န့ၣ် ဒီးနသ့ၣ်ညါတၢ်အီၣ်တခါအံၤ အအိၣ်ဒီဒူၣ်လီၤ. နီတဂၤနီတလၢာ်ဘၣ်. အဃိန့ၣ် နအဲၣ်ဒိးဟ့ၣ်အီၣ်ပှၤဂၤလၢ တၢ်အီၣ်ဒ်အံၤ နသး မ့ၢ်အိၣ်လၢနဟ့ၣ်အီၣ်ပှၤဂၤန့ၣ် နတဲပၠးပှၤဂၤ, ပှၤဂၤမ့ၢ်အီၣ်အီၣ် မ့ၢ်တအီၣ်ဘၣ်ဝံၤလီၤ. နီၢ်သးစ့ၢ်ကီးလၢဒ်န့ၣ်အသိးလီၤ. နနၢ်ဟူဘၣ်မုၢ်မဆါနံၤညါ နနၢ်ဟူဘၣ်တၢ်ကစီၣ်လၢယတဲပၠးနၤအံၤန့ၣ် မ့ၢ်ဝဲဒၣ် တၢ်သးခုကစီၣ်လီၤ. လီၤသးခုဒိၣ်မး, နအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်ဝံၤ နသ့ၣ်ညါက့ၤကစၢ်ယ့ၣ်ၡူးခရံာ်န့ၣ်န့ၣ် အဝဲ မ့ၢ်တၢ်ထူၣ်ဖျဲးလံ, မ့ၢ်တၢ်သးခုလံ. အဃိသတးန့ၣ်န့ၣ် တနံၤညါအံၤန့ၣ် ယဟဲတဲပၠးက့ၤ လၢ video ဖိတဖျၢၣ်ညါအံၤ, မ်ကစၢ်ယွၤဆိၣ်ဂ့ၤဘၣ်နဟံၣ်ဖိဃီဖိ, မ်ကစၢ်ယွၤဟ့ၣ်နၤလၢကစၢ်ယ့ၣ်ၡူးခရံာ်အသး မ်နဟံၣ်ဖိဃီဖိန့ၣ် ကအိၣ်ဒီးတၢ်သးခုနီၢ်နီၢ်. အၤမ့ၣ်.